ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ, ထါညါအံၤ ဟဲတဲပၠးဒီပုၢ်ဒီဝဲၢ်တၢ်ကစီၣ်ကဒီး အသီခံခါမး ဒီပုၢ်ဒီဝဲၢ်နီၤ. ဒီးတၢ်ကစီၣ်တနံၤညါဒ်န့ၣ် လၢယကဟဲတဲပၠးဝဲဒီပုၢ်ဒီဝဲၢ်န့ၣ် ကမ့ၢ်ဝဲဒၣ်တၢတခါန့ၣ် ဘၣ်ဃးဝဲဒၣ်လၢ အဝဲဒၣ်မဟါကဖဲသ့ၣ်ဘီဘိ စခါလီၤဝံၤလီၢ်ခံ ဒီးပယီၤသုးကဘီယူၤဟဲခးလီၤကဒီးတၢ်ဒီး ဟဲခးလီၤတၢ်ဖဲသုးခိၣ်တးဘီ အဝဲ အတၢ်လီၢ်တတီၤမးနီၤ, သုးခိၣ်တးဘီစခါဖဲအိၣ်ဖဲလ့ၤက့ၢ်ကီးဟီၣ်ကဝီၤဖဲန့ၣ် တၢ်လီၢ်တတီၤနီၤ, ဒီးတၢ်ဘၣ်ဒိဘၣ်ထံးအိၣ်စံးအါစံးအါ, ဒီးတၢ်ကစီၣ်ခံခါတခါအီၤဒ်န့ၣ် ကမ့ၢ်ဝဲဒၣ်လၢ ဘၣ်ဃးဝဲလၢသုးက့နွံဟီၣ်ကဝီၤအပူၤ တၢ်ကဲထီၣ်သးလၢမ့ၢ်ဝဲဒၣ်ပယီၤသုးကဘီဟဲစၢ်တၢ်လံနီၤ, ဟဲစၢ်တၢ်ဟဲစၢ်ကွၢ်ဃုာ်တၢ်ဖဲသုးက့နွံဟီၣ်ကဝီၤအပူၤန့ၣ်လီၤနီၤ. ဒီးအဝဲဒၣ်ပကလဲၤဝဲတၢ်ကစီၣ်တၢတခါလၢအဘၣ်ဃးဝဲဒၣ်ဒီးသ့ၣ်ဘီဘိ အတၢ်ဂ့ၢ်ပိာ်ထွဲတၢ်ကစီၣ်တခါအံၤန့ၣ် ဒီးအဝဲဒၣ်ဘၣ်ဃးလၢကဘီယူၤဟဲက့ၤခးလီၤဝဲဒၣ်တၢ်မးနီၤ. ဒ်အဝဲတၢ်ကစီၣ်ဒ်ဟံးန့ၢ်ဝဲဒၣ်လၢ Salween Press အတၢ်ကွဲးအပူၤန့ၣ်လီၤ. ဒီးအဝဲဒၣ် ခီဖျိသးလၢမဟါကန့ၣ် အဝဲ ပတဲပၠးဝဲဒီပုၢ်ဒီဝဲၢ်သ့ၣ်တဖၣ်န့ၣ် အဝဲခီဖျိလၢတၢ်ကစီၣ်ဒီးပှၤဃုဝဲတၢ်အဝဲ update ဝဲတလီၤတံၢ်လီၤဆဲးဒံးဘၣ်. ဒီးအဃိဒီးအဝဲကဲဝဲဒၣ်လၢကိၢ်ကိၢ်လၢ်လၢ်ဒံးအဆၢကတီၢ်ဒီးပပာ်လီၤအဃိန့ၣ် တလီၤတံၢ်လီၤဆဲးခဲလၢာ်ဘၣ်. တနံၤညါဒ်ကဟဲတဲလီၤတံၢ်လီၤဆဲးန့ၣ်က့ၤ ဒီပုၢ်ဒီဝဲၢ်ဘၣ်ဃးလၢတၢ်သံတၢ်ပှၢ်အိၣ်ထဲလဲၣ်ဘၣ်ဒိထဲလဲၣ်န့ၣ်လီၤ. အဃိသတးဒီးဘၣ်မနုၤအဃိသတးလဲၣ်န့ၣ် ခဲခဲအံၤဒ်န့ၣ် တၢ်ဒုးတဝံၤတတဲာ်ဒံးဘၣ် ကိၢ်ကိၢ်လၢ်လၢကိၢ်ဂီၤဒံးလီၤ. အဃိသတးဒီး ခဲဒုးသုကထံၣ်ဝဲလၢ video clips သ့ၣ်တဖၣ်ဒီးကထီၣ်ဒီဒူၣ်ဒီထၢနီၤ လၢအဝဲဒၣ်ပတဲဒိ ယဲစ့ၢ်ကီးယပာ်လီၤစ့ၢ်ကီးနီၤ တၢ်ဖီၣ်ချုးပယီၤမ့ၢ်ဂ့ၤ တၢ်ထီၣ်န့ၢ်ဝဲတၢ်လီၢ်သ့ၣ်တဖၣ် သနာ်က့န့ၣ် တၢ်ဂ့ၢ်လၢပိာ်ထွဲထီၣ်အခံခဲအံၤန့ၣ် ဒီပုၢ်ဒီဝဲၢ်နီၤ အဝဲတၢ်ဒုးတၢ်ယၤဖၢမုၢ်ဒံးလီၤမးနီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်အံၤနီၤ အဝဲ Salween Press ကွဲးလီၤဝဲဒၣ်ဒ်အံၤနီၤ ဖဲလါမ့ၤ 19 သီ 2022 အနံၤန့ၣ် ပသ့ၣ်ညါဘၣ်ဒီးဝဲဒၣ်လၢ လ့က့ၢ်ကီးဟီၣ်ကဝီၤ Cobra စခါဖိတၢ်လီၢ် စခါအတၢ်လီၢ်တတီၤ ပယီၤသုးဟဲကွံာ်လီၤမ့ၣ်ပိၢ်ဖဲန့ၣ်လီၤ. ဒီးတၢ်ကစီၣ်ခိၣ်တီန့ၣ်မ့ၢ်ဒ်န့ၣ် ဒီးတၢ်ဂ့ၢ်န့ၣ် ဟဲပိာ်ထွဲထီၣ်ဝဲဒၣ်အခံဒ်အံၤနီၤ ဒီပုၢ်ဒီဝဲၢ်နီၤ. ဖဲလါမ့ၤ 19 သီ 2022 အနံၤ ဂီၤခီ 2 နၣ်ရံၣ်န့ၣ် ကဘီယူၤန့ၣ် ဟဲတၢၤလီၤဝဲမ့ၣ်ပိၢ်တဝီမးနီၤ. ဟဲတၢၤလီၤဒၣ်ဝဲဒၣ်ဖဲ အဝဲဒၣ်ပတဲဒိ ဖဲအဝဲလ့က့ၢ်ကီးဟီၣ်ကဝီၤန့ၣ်မး တဲဒိတဲနီၢ်ကီၢ်လီၤ. လ့က့ၢ်ကီးဟီၣ်ကဝီၤ ဖဲအဝဲဒၣ်သုးခိၣ်တးဘီ အတၢ်လီၢ်တၢ်ကျဲလၢတမ့ၢ်လၢအဝဲလီၢ်ခိၣ်သ့ၣ်ဘၣ်မးနီၤ တၢ်လီၢ်လၢအကပိာ်ကပၤဖဲန့ၣ် ဖဲအဝဲ အစခါဖိတဖျၢၣ်မးနီၤ တဲဝဲဒၣ်စခါဖိတဖျၢၣ်န့ၣ် ဖဲဖဲန့ၣ် ဟဲတၢၤလီၤမ့ၣ်ပိၢ်ဖဲန့ၣ် ဒီးပထံၣ်ဘၣ်ဒီး ပမ့ၢ်နုာ်လီၤကွၢ်လၢ Cobra page ဖဲဖဲသုကထံၣ်မးနီၤ တၢ်ဟးဂူာ်ဟးဂီၤအိၣ်ဒီဒူၣ်ညါစ့ၢ်ကီးနီၤ. သနာ်က့ အဝဲဒၣ်သ့ၣ်လီၤကရဲဝၣ်လီၤကရဲနီၤ အဝဲအပူၤလီၤညၢ်နါလီၤညၢ်ဝဲတၢၤလီၤမ့ၣ်ပိၢ်ဖဲန့ၣ်မးနီၤ. ဒီးစခါဖိတဖျၢၣ်အပူၤဖဲဖဲန့ၣ် ဟဲတၢၤလီၤဝဲတဂီၤ ဖဲဂီၤခီ 2 နၣ်ရံၣ် ဝံၤဘျီဒ်န့ၣ်နီၤ ဖဲဂီၤခီ 2 နၣ်ရံၣ် 27 မံးနံးန့ၣ် ပယီၤန့ၣ်ဟဲတၢၤလီၤကဒီးမ့ၣ်ပိၢ်ဖဲန့ၣ်တဝီဒီးလီၤမးနီၤ. ဟဲတၢၤလီၤမ့ၣ်ပိၢ်ဖဲဖဲန့ၣ် ဒီးမ့ၢ်ပာ်ဖှိၣ်ဝဲဒၣ်တၢ်ဟဲတၢၤလီၤမ့ၣ်ပိၢ်ခဲလၢာ် စးထီၣ်ဝဲဒၣ်လၢတၢ်ဒုးတၢ်ထီၣ်မၤန့ၢ်က့ၤဝဲဒၣ်သ့ၣ်ဘီဘိစခါဝံၤအလီၢ်ခံန့ၣ်နီၤ ပယီၤသုးဟဲတၢၤလီၤဝဲဒၣ်မ့ၣ်ပိၢ်ခဲလၢာ်ခဲဆ့န့ၣ် အိၣ်ဝဲဒၣ် 35 ဘျီမးနီၤ. 35 ဘျီနီၤ ဒီးပသ့ၣ်ညါလီၤတံၢ်က့ၤဝဲဒၣ်လီၤတံၢ်လီၤဆဲးအီၤဒ်န့ၣ်နီၤ ဖဲတၢ်ဟဲတၢၤလီၤမ့ၣ်ပိၢ်ဖဲ 19 သီအနံၤန့ၣ် အဝဲဒၣ်ဖဲဖဲန့ၣ် Cobra သုးဖိနီၤ ပှၤလၢအကဲကွဲးဒၣ်လၢပှၤပၢၢ်ဆၢတၢ်ဖိဖဲဖဲန့ၣ်နီၤ ပှၤလၢသုးဖိလၢအဖီၣ်စုကဝဲၤလၢအထီဒါက့ၤသုးမီၤစိရိၤတဖုန့ၣ် ဖဲဖဲန့ၣ် Cobra အပှၤန့ၣ်နီၤ ဘၣ်ဒိဝဲဒၣ်သၢဂၤမးနီၤ. အဝဲ Cobra ထံလၢသုးခိၣ်တးဘီတီခိၣ်ရိၣ်မဲဝဲတထံန့ၣ် အဝဲဘၣ်ဒိဝဲဒၣ်သၢဂၤ ဒီး ပှၤဘၣ်ဒိသၢဂၤန့ၣ် အကျါတဂၤန့ၣ် ဘၣ်ဒိဝဲဒၣ်နးနးကလဲာ် ဒီးပသ့ၣ်ညါဘၣ်ဝဲလၢအကျါတဂၤန့ၣ် ဘၣ်ဒိဝဲဖးနးညါတဲဝဲဒၣ်မးနီၤ. အကျါတဂၤဒီးဘၣ်ဒိဝဲဒၣ်နးနးကလဲာ် အဲၣ်ဒိးတဲဝဲခီပညီစံးဒၣ်န့ၣ် အဝဲအတၢ်သံန့ၣ် အါန့ၢ်တၢ်မူမး ခီပညီမးနီၤ. အဃိသတးန့ၣ် ဖဲအကျါတဂၤနီၤ ဒီးဒ်န့ၣ်အသိးပသ့ၣ်ညါဘၣ်က့ၤဝဲဒၣ်စ့ၢ်ကီးတၢ်ဂ့ၢ်တၢ်ကျိၤတခါလၢမ့ၢ်ဝဲဒၣ်လၢအဝဲဒၣ် ဖဲမဟါကၢန့ၣ်အီၤဒ်န့ၣ်နီၤ ဖဲတၢ်ထီၣ်မၤန့ၢ်ဝဲဒၣ် သ့ၣ်ဘီဘိစခါန့ၣ်နီၤ တၢ်ဒုးတၢ်ယၤခံခီခံကပၤလၢာ်န့ၣ် မ့ၢ်ပယီၤသုးတပၤဒီး တၢ်သံတၢ်ပှၢ်ဒီးအိၣ်တဘျုးဂၤညါ သနာ်က့န့ၣ် တၢ်တသ့ၣ်ညါလီၤတံၢ်ဝဲဒၣ်အသံထဲလဲၣ်ထဲလဲၣ် ဒီးဘၣ်ဒိထဲလဲၣ်အီၤန့ၣ် တၢ်တသ့ၣ်ညါလီၤတံၢ်ဘၣ်မးနီၤ. ခီဖျိလၢအသ့ၣ်ကွံာ်တွံၢ်လိာ်သး ကၠီၤလိာ်သးချုးတနီၤ ယပယီၤသုးန့ၣ်မးနီၤ. အဃိသတးဒီးလၢနကလဲၤထီၣ်ရှဲတဘျီ ထီၣ်ရှဲတသ့ဘၣ်မးနီၤ. သနာ်က့ပှၤန့ၢ်အကၠိၣ်ဒီးအကၠိၣ်ဒီးတဘျုးကၠိၣ်ညါ သနာ်က့လၢပှၤဖီၣ်တမူချုးလီၤတံၢ်လီၤဆဲးန့ၣ် မဟါကၢန့ၣ် ဒီပုၢ်ဒီဝဲၢ်ယတဲဝဲဒၣ်လွံၢ်ဂၤ သနာ်က့န့ၣ် ပသ့ၣ်ညါလီၤတံၢ်က့ၤန့ၣ် ဃုဂၤမးနီၤ. ဃုဂၤ ဒီးမ့မ့ၢ်လၢ Cobra သုးဒီးအဝဲဒၣ် သုးရ့ၣ်လၢပှၤလဲၤထီၣ်ဒုးတၢ်တဘျီအံၤန့ၣ် ပၣ်ဃုာ်ဝဲဒီးသုးရ့ၣ် 27 ဒီးအဝဲ ပၣ်ဃုာ်ဝဲဒီး အဝဲ နီၣ်ဂံၢ်ခံသုးကျိၤလၢအမ့ၢ်ဝဲ Commando ဒီးပၣ်ဃုာ်ဝဲဒီး KNDO သုးရ့ၣ်လီၤဆီ Cobra သုးရ့ၣ် ပၣ်စ့ၢ်ကီးဒီးအဝဲဒၣ် PDF Cobra ပယီၤသုးလၢအဝဲထီဒါက့ၤဝဲဒၣ်ပယီၤ အသုးမီၤစိရိၤတဖုန့ၣ်မးနီၤ. အဝဲသ့ၣ်ပၣ်ဃုာ်ဝဲပာ်ဖှိၣ်သးခဲလၢာ်ခဲဆ့နီၤ. ပၣ်ဃုာ်ဝဲဒီးသုးက့ဃုသုးရ့ၣ် 27 စ့ၢ်ကီးနီၤ. ဒီးအဝဲပသ့ၣ်ညါဘၣ်ဝဲဒၣ်လၢ တၢ်သံတၢ်ပှၢ်တကပၤန့ၣ်နီၤ လၢအဝဲ ပကတဲယၤလၢပကီၢ်သူလ့ၤသုးမုၢ်ဒိၣ်ပာ်ဖှိၣ်တကပၤန့ၣ် သံဝဲဒၣ်ခဲလၢာ်န့ၣ် သၢဂၤ ဒီးဘၣ်ဒိဝဲဒၣ်န့ၣ်လွံၢ်ဂၤမးနီၤ. ဒီးပကထံၣ်လီၤနီၤ ပှၤဖိးလီၤဝဲဒၣ်ခဲကဲဒုးအိၣ်ဝဲဒီဒူၣ်ဒီထၢမးနီၤ. ဒီးအဝဲဒၣ်ပှၤပာ်လီၤဝဲဒၣ်လၢ အဝဲသ့ၣ်တနီၤပာ်လီၤဝဲလၢ ပှၤလဲၤခူၣ်လီၤဝဲသ့ၣ်သုကထံၣ်ဘၣ်လီၤ video clip ဟးထီၣ်ဝဲဒီဒူၣ်ဒီထၢမးနီၤ. ခီဖျိလၢပှၤတၢ်ဂီၤမူန့ၣ် ယတ copy ဘၣ်နီၤ. ဒီပုၢ်ဒီဝဲၢ်ပ copy ဝဲတၢ်န့ၣ် တဂ့ၤဘၣ်အဃိန့ၣ် တၢ်ဂီၤမူလၢယပာ်ထီၣ်ဒုန့ၣ် ဒီပုၢ်ဒီဝဲၢ်ဒီး video clip လၢယပာ်တဒူၣ်န့ၣ်န့ၣ် တမ့ၢ်လၢယ copy န့ၢ်ဝဲတၢ်ဘၣ်နီၤ. သနာ်က့ ပှၤမ့ၢ် share န့ၢ်ယၤလၢ Messenger လၢ original ဒီးပှၤကစၢ်မ့ၢ်မၢယပာ်ထီၣ်မးဒီးယပာ်ထီၣ်လီၤမးနီၤ ဒီပုၢ်ဒီဝဲၢ်နီၤ. အဃိသတးန့ၣ် အဝဲ ယသကိးဘၣ်န့ၣ်မ့ၢ်တဲလၢဖိးလီၤန့ၢ်သးဒီးယဖိးလီၤလီၤ မ့မ့ၢ်လၢပှၤတၢ်လၢယ copy န့ၣ် တ copy န့ၢ်ဘၣ်နီၤ ဒီပုၢ်ဒီဝဲၢ်. အဃိသတးဒီးယထံၣ်မး သုဆိကမိၣ်ဒီပုၢ်ဒီဝဲၢ်တဖၣ်ကထံၣ်ဝဲစ့ၢ်ကီးလီၤနီၤ တၢ်ကစီၣ်အဂၤဒီး ကညီတၢ်ကစီၣ်အိၣ်ဒီးဒူၣ်ညါမးနီၤ. အဃိသတးဒီးဒ်လဲၣ်ဒ်လဲၣ်ဟီဒုန့ၣ်နီၤ ဖဲန့ၣ်ပသ့ၣ်ညါဘၣ်ဝဲဒၣ်လၢအဝဲဒၣ် ပှၤလၢပှၤဖီၣ်တမူဝဲချုးဃုဂၤန့ၣ်နီၤ ခဲအံၤန့ၣ် ပှၤကူစါယါဘျါဝဲသ့ၣ်လၢ တၢ်လီၢ်တတီၤန့ၣ်လီၤ. ပသ့ၣ်ညါဘၣ်ဒ်ဒ်န့ၣ်မးနီၤ ပယီၤသုးဃုဂၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲပတဲယဒိယါလဲၣ် ကသမံသမိးဝဲကမၤဝဲတကၠိကၠိမးနီၤ ဒီးအဝဲသ့ၣ်ခဲအံၤဒုးကူစါယါဘျါဝဲဘၣ်ဒိဘၣ်ထံးဝဲယံၤမးနီၤ. မ့မ့ၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တပၤဒုး ဒီးသုးပာ်ဖှိၣ်န့ၣ် ဟ့ၣ်လီၤသးသမူသၢဂၤ ဒီးအဝဲဘၣ်ဒိဝဲဒၣ်လွံၢ်ဂၤန့ၣ်လီၤ. အဝဲန့ၣ်စလူး ဖျဲးကွဲးလီၤဝဲလိၤလိၤန့ၣ်လီၤ. ဒီးတၢ်ကစီၣ်ခံခါတခါလၢပကလဲၤကဒီးဟီဒုန့ၣ် ဒီပုၢ်ဒီဝဲၢ်နီၤ မ့ၢ်ဝဲဒၣ်ဖဲသုးက့နွံတၢ်ဂ့ၢ်တၢ်ကစီၣ်ဟီဒုန့ၣ် ကဲထီၣ်သးဒ်အံၤနီၤ. ပသ့ၣ်ညါဘၣ်ဝဲဒၣ်ဖဲလါမ့ၤ 19 သီစ့ၢ်ကီး 2022 အနံၣ် စလူးဖျဲးဖိးလီၤကွဲးလီၤဝဲဒၣ်ဒ်အံၤလီၤ. သ့ၣ်ညါဘၣ်လၢအပူၤကွံာ်ဖဲလါမ့ၤထီၣ်ဝဲဒၣ် 6 သီ, လါမ့ၤ 16 သီ sorry နီၤ, လါမ့ၤ 16 သီ ဒီးလါမ့ၤ 17 သီအနံၤန့ၣ် 2022 နီၤ အနံၤန့ၣ် ပသ့ၣ်ညါဘၣ်ဝဲလၢပယီၤသုးကဘီယူၤလၢအမ့ၢ်ဝဲဒၣ်ပှၤအဟံးတၢ်ဘံၣ်တၢ်ဘၢလၢဟးကွၢ်ဃုာ်ဒၣ်က့လဲၣ်လံ helicopter တဘ့ၣ် အဟးစၢ်တၢ်မးနီၤ. အဟးစၢ်ကွၢ်တၢ်ဖဲ အဝဲကျိၣ်ယီၤထၣ်ဟီၣ်ကဝီၤဖဲန့ၣ်မးနီၤ, ကျိၣ်ယီၤထၣ်ဒီးပှၤလၢအိၣ်လၢသုးက့နွံန့ၣ်ကသ့ၣ်ညါလီၤ, ကျိၣ်ယီၤလ့ ကျိၣ်ယီၤထၣ်နီၤ, သ့ၣ်ဘ့ၣ်ထၣ် အဝဲမတၤလဲၣ် မုၢ်အ့ပူၤ အဝဲဒၣ်တလၢၤဖိလ့ လီၤတစှၤန့ၣ်မးနီၤ, ဖဲတခီတဝီလိာ်သးဒီးပတဲဒိ အဝဲယိၤကီၢ်တခီတဝီလိာ်သးလၢအမ့ၢ်ဝဲမဲၢ်တီၢ်သဲး အဝဲဒၣ်မဲၢ်တရံး ဒီးအူသူၣ်ကျိအူသူၣ်ထၣ်လီၤဖဲတၢ်ပၢ်န့ၣ် မဲၢ်သဝီတၢ်တခွ့တခီန့ၣ်မးနီၤ, ဆိကျိ တခွ့တခီတခီတဝီလိာ်သးလၢသုးမွဲဝီတပၤန့ၣ်နီၤ, ပယီၤသုးကဘီယူၤတဘ့ၣ်အံၤန့ၣ် တဲဝဲဒၣ်နီၤ, ဖဲ အဝဲဒၣ်လါမ့ၤ 16 သီတနံၤန့ၣ်နီၤ အဝဲဟဲစၢ်တၢ်ကဘၣ်လၢဂီၤခီန့ၣ် ကဘၣ်လၢ 8 နၣ်ရံၣ်နီၤ, ခီဖျိလၢစရီဖျဲးကွဲးလၢမနက် ကွဲးလီၤဝဲလၢ အဝဲဒၣ် sorry ဟါခီ 8 နၣ်ရံၣ်မးနီၤ, ဟဲစၢ်တၢ်ဖဲဟါခီ 8 နၣ်ရံၣ်န့ၣ် ဟးစၢ်ကွၢ်တၢ်ဖဲကျိၣ်ယီၤထၣ်န့ၣ် ဟီၣ်ကဝီၤဖၣ်န့ၣ် ဟးစၢ်ဝဲလဲၤလိၤလီၤ. ခီဖျိလၢစရီဖျဲးန့ၣ် ကွဲးလီၤဝဲဒၣ်လၢညၣ် နၣ်ရံၣ် 20 မး, နၣ်ရံၣ် 20 ပမ့ၢ်ဒွးလၢ 12 နၣ်ရံၣ်, 12 နၣ်ရံၣ်တုၤမုၢ်ဃ့ၢ်လီၤဒီးကဘၣ်ဖဲဟါလီၤခီ 8 နၣ်ရံၣ်မးနီၤ. ဟါလီၤခီ 8 နၣ်ရံၣ်ဖဲဖဲန့ၣ်ဒီး အဝဲဟးစၢ်ကွၢ်တၢ်ဖဲန့ၣ် ဟးစၢ်ကွၢ်တၢ်ဝံၤဒီးနီၤ, သ့ၣ်ညါဘၣ်စ့ၢ်ကီးဖဲ 17 သီအနံၤန့ၣ်, 17 သီအနံၤန့ၣ်နီၤ, ကဘီယူၤတဘ့ၣ်န့ၣ် အဝဲဟဲစၢ်ကဒီးတၢ် ဖဲဂီၤခီ 2 နၣ်ရံၣ် တဲဝဲလၢဂီၤခီတကပၤန့ၣ် ဟဲစၢ်ကဒီးတၢ်လၢဘၣ်ဃးဝဲဒၣ်လၢသုးမွဲထၣ်က့ၤလီၤဝဲဒၣ်ဆူ ထံကျိအဒ့အကွၢ်သ့ၣ်တဖၣ်ဟီၣ်ကဝီၤ, သုးမွဲထၣ်တစှၤဘၣ်ဃးလၢသုးမွဲကျိဟဲက့ၤလီၤဒၣ်လၢတပၤမးနီၤ, တမ့ၢ်လၢလီၤလၢဃိၣ်လိာ်ကျိတပၤဘၣ်, ဟဲဝဲဒၣ်သုးမွဲကျိကၢၢ်ခိၣ်တကဝီၤန့ၣ် အဝဲဟးစၢ်ကွၢ်တၢ်လဲၤလိာ်ပံလီၤဖဲန့ၣ် ဒီးအဝဲဟးစၢ်ကွၢ်တၢ်ဟးကွၢ်ဝဲတၢ်အိၣ်သးမးနီၤ, ပယီၤကဘီယူၤတဘ့ၣ်န့ၣ် ဟးစၢ်ကွၢ်တၢ်ဝံၤဒီး တဲဝဲဒၣ်ဖဲ 16 သီ 17 သီခံနံၤဝံၤဒီး ပယီၤကဘီယူၤတဘ့ၣ်က့ၤလီၤ, ဘၣ်ဆၣ်တၢ်မၤ တၢ်တမၤတံာ်တာ်ဝဲသ့ၣ်တၢ်နီတမံၤဘၣ်နီၤ, အဝဲဟဲစၢ်ကွၢ်ဝဲဒီး ဟဲကွၢ်ဝဲလီၤနီၤ, ဟဲကွၢ်ဝဲဒီးသုးက့နွံအီၤဒီး ပကတဲလဲၣ်ခဲအီၤဒီး တၢ်မုာ်တၢ်ခုၣ်မးနီၤ, လၢအဝဲသ့ၣ်သုးက့ပတၢ်မုာ်တၢ်ခုၣ်အဃိဒီး အဝဲကဘီယူၤန့ၣ် ဟဲကွၢ်ဝဲတၢ်အိၣ်သး ဟဲကွၢ်ဝဲဒၣ်မ့ၢ် ယလဲၤယလဲၤအီၤဒ်န့ၣ် ပယီၤကမၤအီၤဒ်လဲၣ်ဒ်အီၤန့ၣ် အိၣ်လၢပယီၤအတၢ်ပၢအဝဲတၢ်မၤပူၤလီၤ, အဝဲလၢ ပတသ့ၣ်ညါထွဲယံၤဘၣ်မး တၢ်ဂ့ၢ်တၢ်ကျိၤခါနီၤ, သနာ်က့လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နွံတကပၤဒီး အတၢ်ဖံးတၢ်မၤအိၣ်ဒ်လဲၣ်အီၤဒီး အသ့ၣ်မူဒါသ့ၣ်ကမၤဝဲလီၤ, အဝဲန့ၣ်ပတသ့ၣ်ညါထွဲစ့ၢ်ကီးဘၣ်. တၢ်လၢပသ့ၣ်ညါထွဲတမံၤအီၤဒ်န့ၣ် မ့ၢ်ဝဲဒၣ်လၢ စရီဖျၢၣ်ကွဲးလီၤဝဲဒၣ်လၢနီၤ ကမျၢၢ်အီၤဒ်န့ၣ်နီၤ အဝဲခဲအံၤအိၣ်ဒီးတၢ်ဘၣ်ယိၣ်ဒိၣ်ဒိၣ်ကလဲာ် ခီဖျိလၢတၢ်ဟဲစၢ်ကွၢ်တၢ်ဒ်အံၤအဃိသတးန့ၣ်နီၤ ဘၣ်ယိၣ်ဝဲဒၣ်လၢတၢ်ကဟဲခးလီၤတၢ်လၢကဘီယူၤဘၣ်ကျီသ့ၣ်သ့ၣ် တၢ်ဒုးသ့ၣ်တဖၣ်ကအိၣ်ထီၣ်သ့ၣ်သ့ၣ် အဃိသတးဒီးနီၤ အဝဲသ့ၣ်စ့ၢ်ကီးကမျၢၢ်သ့ၣ်တဖၣ်န့ၣ် ကတီၤထီၣ်အသးဒီး တနီၤန့ၣ်သုးထီၣ်သုးသဒၢအသးအိၣ်ထီၣ်ဝဲစ့ၢ်ကီးန့ၣ်လီၤ. အဃိသတးဒီးဒ်တၢ်လီၢ်အဂၤတ့ၢ်အသိးနီၤ ပနၢ်ဟူသုးက့တၢ သုးက့ယဲၢ် သုးက့ဃုနီၤ အဝဲန့ၣ်ဒုးပသ့ၣ်ညါသၢလီၤ ကဘီယူၤဟဲပှ့ၤဒီးတၢ်မးမးလီၤ ဟးခးလီၤတၢ်သုးက့ခံန့ၣ်တဘျီတခီၣ်မးနီၤ ဟဲတၢၤလီၤတၢ်ဒ်န့ၣ်အဃိသတးဒီး ကမျၢၢ်သ့ၣ်တဖၣ်သုးသဒၢသုးလီၢ်သုးကျဲအဃိသတးန့ၣ် ဒ်န့ၣ်အသိးစ့ၢ်ကီးသုးက့နွံဟီၣ်ကဝီၤပူၤနာ်က့စ့ၢ်ကီးန့ၣ် ပသ့ၣ်ညါဘၣ်ဝဲဒၣ်လၢအဝဲဒၣ် ဖဲလါမ့ၤထီၣ် 16 ဒီး 17 သီအနံၤန့ၣ် ဖဲလါမ့ၤ 19 သီအနံၤန့ၣ် စရီဖျၢၣ်က့ၤကွဲး ပာ်လီၤဝဲလၢတၢ်ကစီၣ်ပူၤန့ၣ်လီၤ. သနာ်က့ပူၤကွံာ်သးခံသီလံ. ဖဲန့ၣ်အနံၤစ့ၢ်ကီးန့ၣ် ဘၣ်ဝဲဒၣ်ပကတဲဒိ ဘၣ်ဝဲဒၣ်နံၤစ့ၢ်ကီးတနံၤဃီလၢတၢ်ဒုးန့ၣ်ကဲထီၣ်ဝဲလၢသုးက့ဃုဒိၣ်ဒိၣ်ကလဲာ် လၢသုးက့တၢန့ၣ် တၢ်ဒုးန့ၣ်ဆူၣ်ဒီးကလဲၤလဲၤယဲန့ၣ်မးနီၤ. ဖဲတၢ်န့ၣ် 16 17 လၢတၢ်ဒုးထံးတၢ်အံၤလီၤ ဖဲလၢသုးက့ဃုတပၤဒီး 16 17 18 န့ၣ်လီၤ သုးက့ဃုတကပၤထံးတၢ်အံၤလီၤ အဃိန့ၣ် ပယီၤန့ၣ် ဟဲစၢ်ဝဲဒၣ်ဖဲန့ၣ်စ့ၢ်ကီးန့ၣ်လီၤ. အဃိသတးဒီးဒ်လဲၣ်ဒ်လဲၣ်ဟီဒ်န့ၣ် ဒီပုၢ်ဒီဝဲၢ်နီၤ အဝဲဒၣ် တၢ်ကစီၣ်ဒီး အဝဲကမ့ၢ်ဒၣ်ထဲထဲလီၤ. အန့ၣ်ဒီးပတဲတဘၣ်လၢၤဘၣ် ဒီးတၢ်ဒ်တဲတ့ၢ်သိးလီၤနီၤ မုၢ်ကီၢ်ဒီးပတဲဝဲဒၣ်ဘၣ်ဃးလၢသ့ၣ်ဘီဘိစခါတၢ်လီၢ်ဝံၤအလီၢ်ခံဒီးတၢ်ပိာ်ထွဲထီၣ်သးခဲအံၤန့ၣ် တၢ်ဘၣ်ဂီၢ်ဖီဒ်မုၢ်နီၢ်ဒံးဘၣ်နီၤ ပှၤထီၣ်ရှဲက့ၤတၢ်လီၢ်ဒီးအိၣ်သနာ်က့ ပယီၤသုးန့ၣ် ဟဲတၢၤလီၤမ့ၣ်ပိၢ်လဲၤလိၤန့ၣ်လီၤ. ဟဲတၢၤလီၤမ့ၣ်ပိၢ်နီၤ သ့ၣ်ညါဘၣ်ဝဲဒၣ်လၢဘၣ်ဝဲဒၣ်သုးခိၣ်တၢ်ဘီအစခါ အဝဲဖဲ အဝဲလ့က့ၢ်ကီးဟီၣ်ကဝီၤပူၤစခါဖိတဖျၢၣ်မးနီၤ တၢ်သုးကလၢၤဒုးနသ့ၣ်ညါတၢ်လီၤ အိၣ်ပြဲးကဲပြဲးကဲဒုးအိၣ်မးလီၤ ဘၣ်ဝဲတဖျၢၣ်န့ၣ်အီၤဒုးန့ၣ် တၢ်ဘၣ်ဒိဘၣ်ထံးဒုး အဝဲဘၣ်ဒိဝဲပှၤသုးဖိသၢဂၤ ဖဲန့ၣ်ဒုးဘၣ်ဒိဝဲသၢဂၤန့ၣ်အီၤဒုး ပကတဲယၤလဲၣ်လၢအကျါတဂၤဒုးနးနးကလဲာ် ဒီးတၢ်ဘၣ်ဒိတၢ်ဟးဂီၤ တဆံးတက့ၢ်ဒုးအိၣ်စ့ၢ်ကီးမးဖဲန့ၣ်မးနီၤ. အဃိသတးဒီး မ့မ့ၢ်လၢသုးက့နွံတကပၤအီၤဒုးန့ၣ် တၢ်ကစီၣ်လၢပဒိးန့ၢ်ဘၣ်လၢကဘီယူၤဟဲစၢ်ဒၣ်အံၤန့ၣ် မ့ၢ်ဝဲဒၣ်သုးက့နွံ ပှၤဘၣ်မူဘၣ်ဒါတဂၤဒုးကျဲဝဲဒၣ် စလရီ price အတၢ်ကစီၣ်န့ၣ်လီၤ. အဃိန့ၣ် ဒီပုၢ်ဒီဝဲၢ် ဒ်အံၤလီၤ တၢ်ကစီၣ်လၢအဂုၤအဂၤတအိၣ်လၢၤဘၣ် ဟါလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး မုာ်သုတၢ်ထံၣ်တၢ်တီကစၢ်သုတၢ်စူၢ်တၢ်နာ် သုစူၢ်သုနာ် စူၢ်လၢ်ကျဲၤတၢ်ဒုးသုကဖံးမၤသုမ့ၢ်တၢ်ဆဲးကသုအါလီၤ. တၢ်ဘျုး အိၣ်ဆူၣ်အိၣ်ချ့ကိးဂၤဒဲး bye bye.